လၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤအိၣ်ဝဲဒၣ်ခံဂၤသၢဂၤနီၤ. ပှၤဆှၢဃီၤတၢ်မၤစၢၤတဘျီညါအံၤ ဆဲးကျိးဆဲးကျၢလိာ်သးလိၣ်လိၣ်ကန့ၢ်န့ၣ် ကွံာ်လဲၤဘျးထီဖဲန့ၣ်န့ၣ် တဝံၤတတဲလၢၤဘၣ်နီၤ. အနီၢ်ကီၢ်န့ၣ် အအိၣ်တဂၤဒံးအစ့န့ၣ် တုၤခိၣ်လၢာ်လံနီၤ, တယာ်ဝဲဒၣ်ဒ်ဘၣ်ဒံးဘၣ် မ့ၢ်ကဘၣ်မၤဝဲဒၣ်ဒ်လဲၣ်. Okay, ယတပာ်ဖျါထီၣ်န့ၢ်အီၤဒံးဘၣ်နီၤ. ပှၤလၢအဆှၢဃီၤတၢ်မၤစၢၤတုၤခိၣ်တဂၤနီၤ လၢတနံၤညါအံၤန့ၣ်နီၤ အဝဲဒၣ် ဆှၢဃီၤစ့လၢယ bank account ပူၤနီၤ 224,000 ပီၢ်. အအံၤတဂၤနာ်က့န့ၣ် ဆှၢဃီၤဝဲဒၣ်စ့န့ၣ် တဘျုးသီညါလံ စ့တဟဲဝဲနုာ်ဘၣ်နီၤ. ဟ့ၣ်လီၤဝဲဒၣ်ယၤပှၤ phone number တဖျၢၣ်ဒီး ယဆိကမိၣ်သးမ့ၢ်အကဲပှၤကညီဧါ. ယကိးလၢ phone လီၤ ပယါဝဲဒၣ်ထဲပယီၤထံၣ်န့ၣ် တညါန့ၣ် မၤဘၣ်လၢၤဝဲသ့ဧါနီၤ. တယာ်တၢ်ဖးမး လိၣ်လိၣ်တဲလိာ်သးနၢ်ကပၢၢ်န့ၣ် စ့ဟဲဝဲနုာ်ညီစ့လီၤနီၤ. အဝဲဒၣ်ဆှၢဃီၤဝဲစ့န့ၣ် ခဲလၢာ်န့ၣ် 224,000 ပီၢ်နီၤ ဒ်သိးယတဲမ့ၢ်က ဒီးပှၤလၢအမၤစၢၤတၢ်သ့ၣ်တဖၣ်အမံၤအသၣ်န့ၣ်နီၤ ပကိးဝဲဒၣ်အမံၤလၢတိခိၣ်တဂၤန့ၣ် ဒံၣ်စ့, ခံဂၤတဂၤန့ၣ် ဆၣ်ဆ့, သၢဂၤတဂၤန့ၣ် ဖီဘံၣ်, လွံၢ်ဂၤတဂၤန့ၣ် ညါဒါ, ယဲၢ်ဂၤတဂၤန့ၣ် ဖံဘဲမိၢ်, ဃုဂၤတဂၤန့ၣ် မူအဲၣ်, နွံဂၤတဂၤန့ၣ် Sunday, ဃိးဂၤတဂၤန့ၣ် ဘျုးဖီနီၤ. ဒီးပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Utica, New York ကီၢ်အမဲရကၤန့ၣ်လီၤ. ဒီးပှၤရဲၣ်ကျဲၤတၢ်တဘျီညါ ပကိးဝဲဒၣ်မံၤလၢ အောင်စိုးမင်း နီၤ, အောင်စိုးမင်း. ဒီးအဝဲဒၣ်ကျိၣ်စ့သ့ၣ်တဖၣ်အံၤန့ၣ်နီၤ နဲၣ်လီၤဝဲဒၣ်ဒ်အံၤ တိခိၣ်တခါန့ၣ် မၢမၤစၢၤဝဲဒၣ်သိၣ်ဒူ လၢဟ့ၣ်လီၤအသးသမူနီၤ ဖဲသီၣ်လဲၤထၣ်တၢ်ဒုးန့ၣ်သၢဂၤနီၤ, တဂၤန့ၣ် 20,000, သၢဂၤန့ၣ်ကဲဝဲဒၣ်စ့ 600,000. ဝံၤဘျီန့ၣ် ဆူမဲာ်ညါတခါန့ၣ်နီၤ မၢဟ့ၣ်လီၤမၤစၢၤဝဲဒၣ်သုးက့ယဲၢ်နီၤ တၢ်သူတၢ်သွဲတဖၣ် မၢဟ့ၣ်လီၤလၢ အဝဲဒၣ်သုးခိၣ်ဘီကၠီၤဟဲအစုပူၤန့ၣ် 150,000 နီၤ. ဝံၤဘျီန့ၣ်ဒီးအစ့အိၣ်တ့ၢ်က့ၤ 14,000 ပီၢ်န့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်နီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် ပဒီပုၢ်ဒီဝဲၢ်သ့ၣ်တဖၣ် အိၣ်ဝဲဒၣ်လၢ Utica, New York ကီၢ်အမဲရကၤ ဒီးပှၤတီခိၣ်ရိၣ်မဲ နီၤ ပှၤရဲၣ်ကျဲၤတၢ်ဒီးပကိးဝဲဒၣ်မံၤလၢ အောင်စိုးမင်း န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်ကဒီးနီၤ တၢ်တဒူၣ်အံၤန့ၣ်နီၤ အဝဲ ပှၤဆှၢဃီၤစ့တဒူၣ်အံၤန့ၣ် ကိးဝဲဒၣ်လၢတၢ်အိၣ်ဖှိၣ်အမံၤနီၤ, ကိးဝဲဒၣ်ဒ်အံၤ Georgia ကညီ Anglican ခရံာ်ဖိတၢ်အိၣ်ဖှိၣ်နီၤ အတၢ်ဆီၣ်ထွဲမၤစၢၤနီၤ တၢ်သးအိၣ်မၤစၢၤနီၤ ဆှၢဃီၤဝဲဒၣ်စ့လၢယစုပူၤန့ၣ် 32,865 ဘး ဒီး 75 စတၢ်နီၤ, 75 စတၢ်ခါန့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 32,865 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲ မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်နီၤ လၢသုးက့ယဲၢ်နီၤ, ပှၤဘၣ်ကီဘၣ်ခဲလၢသုးက့ယဲၢ်သ့ၣ်တဖၣ်န့ၣ် ဟ့ၣ်လီၤ 30,000 တီတီနီၤ. ဝံၤဘျီန့ၣ်ဒီး အိၣ်တ့ၢ်က့ၤ 28,605 ဘးန့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Georgia ကညီ Anglican ခရံာ်ဖိတၢ်အိၣ်ဖှိၣ်နီၤ လၢကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါ အကတၢၢ်တဂၤ အအံၤတဂၤအံၤန့ၣ် ပှၤမၤစၢၤတၢ်န့ၣ် အဝဲဒၣ်ကိးဝဲဒၣ်ဒ်အံၤနီၤ, မုၢ်ဂၤလၢတပာ်ဖျါမံၤတဂၤနီၤ, ဒီးအသကိးသၢဂၤ အိၣ်ဝဲဒၣ်လၢ Utica, New York ကီၢ်အမဲရကၤနီၤ, အဝဲဒၣ်ဆှၢဃီၤဝဲဒၣ်စ့လၢယစုပူၤန့ၣ် 210,875 ဘး ဒီး 17 စတၢ်နီၤ, 17 စတၢ်ဟဲဒ်တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 210,875 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ အဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ် တိခိၣ်တခါန့ၣ်ဒီး မၢမၤစၢၤဝဲဒၣ်တံလူလါနီၤ, တဂၤဃီလၢအမဲာ်ချံတထံၣ်တၢ်ဘၣ်နီၤ, လၢယဃုနီၣ်စ့လၢလဲၤဘှီထီၣ်န့ၢ်အဒၢးတၢ်တဂၤန့ၣ် မၢယဟ့ၣ်မၤစၢၤဝဲဒၣ်တံလူလါန့ၣ် 20,000, အဃိသတးဒီးတံလူလါဒၢးမ့ၢ်ဝံၤဘျီန့ၣ်နီၤ, ဖဲယလဲၤပှ့ၤနီၣ်တၢ်အီၣ်တၢ်အီအဆၢကတီၢ်ခါန့ၣ် ယကလဲၤကၠီၤဃုာ်ဒီးအစ့ 20,000 အံၤနီၤ, ယကလဲၤဟ့ၣ်လီၤလိာ်အီၤန့ၣ်လီၤ. ဆူမဲာ်ညါတခါကဒီးန့ၣ်နီၤ, မၢမၤစၢၤဝဲဒၣ်ပှၤသးပှၢ်သ့ၣ်တဖၣ်နီၤ, မိၢ်ပၢ်သးပှၢ်သ့ၣ်တဖၣ် ခဲလၢာ်န့ၣ် 170,000 နီၤ, 170,000 န့ၣ်ဒီး ခီပညီ မၤစၢၤဝဲဒၣ်နီၤ ပှၤသ့ၣ်တဖၣ်န့ၣ်နီၤ, အနီၢ်ကီၢ်န့ၣ် အဝဲ အတၢ်ဟ့ၣ်ဒံး ကီၢ်ကးဟ့ၣ်ဝဲဒၣ်လၢမိၢ်မုၢ်နံၤလၢပၢ်မုၢ်နံၤသ့ၣ်တဖၣ်နီၤ အတၢ်မၤစၢၤတဲဝဲဒၣ်နီၤ, ခီဖျိလၢမိၢ်မုၢ်နံၤပၢ်မုၢ်နံၤတလၢလံ တဲဝဲဒၣ်အဃိသတးဒီးန့ၣ်ဒီး မၢဟ့ၣ်ထွဲက့ၤဝဲဒၣ်နီၤ ပှၤမိၢ်ပၢ်သ့ၣ်တဖၣ်လၢအဖှီၣ်အနးန့ၣ်နီၤ ခဲလၢာ်န့ၣ် 170,000 နီၤ, မ့ၢ်ဝံၤဘျီန့ၣ် အဝဲဒၣ်ဟ့ၣ်လီၤယၤန့ၣ် ခံမၢ, ခံမၢ, ဒီးအဝဲဒၣ်အိၣ်တ့ၢ်က့ၤ 875 ဘးန့ၣ် အဝဲဟ့ၣ်လီၤယဖိခွါ ဒူဒူဆၢအတၢ်နုၢ်ထံပှ့ၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မုၢ်ဂၤလၢတပာ်ဖျါမံၤဘၣ်တဂၤ ဒီးအသကိးသ့ၣ်တဖၣ်သၢဂၤ အိၣ်ဝဲဒၣ်လၢ Utica, New York ကီၢ်အမဲရကၤန့ၣ်လီၤ. အဝဲအံၤတၢ်ဘျုးတၢ်ဖှိၣ်မးလီၤနီၤ. အဝဲအံၤမ့ၢ်ဝဲဒၣ်ကျိၣ်စ့ တၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.